Happy Sunday, happy Sunday everyone. တနံၤညါမုၢ်အိၣ်ဘှံး ယမံကထၢၣ်ခဲလၢာ် ယမံပသံၣ်လၢ ဂီၤဃီ 3 နၣ်ရံၣ် မၤပျီဒၢးမဟါန့ၣ်တၢ်ဘှံးသး မ့ၣ်အူကိးတၢ်ကိးစံၣ် ဘျီဒုးမံနီၤကး ဂဲၤထၢၣ်နီၤကး မ့ၢ်ယဝၤဒုး ဒီးယဖိမုၣ်ဒုးဂဲၤထၢၣ်အီၣ်မ့ၤအီထံဝံၤလံ မ့ၢ်ယဝၤဒုး အဝဲ ဆ့ၣ်နီၤ မူဒါ ဝံၤဒ့လဲၤမၤတၢ်နီၤ weekend န့ၣ် မၤစၢၤမၤတၢ်လၢဟံၣ် မဟါတနံၤမၤပျီတၢ်တဃာ်လၢတၢ်ချၢဃံ တနံၤညါအံၤ ချံးထီၣ်တၢ်ကူတၢ်ကၤတၢ်ဆူၣ်တၢ်န့ၣ် တၢ်မၤအဝဲကွၢ်စးလၢမုၢ်အိၣ်ဘှံးဟီဒုး တၢ်မၤမုၢ်အိၣ်ဘှံးန့ၣ် အဝဲကွၢ်စးလၢ အမၤနာ်က့တၢ်တအီၣ်ဘံယၤ ဒုးအီၣ်ဘံယၤဘၣ်မုၢ်အိၣ်ဘှံး Can you please fold this? Can you please fold all of this? အဖိမုၣ်မၢပၠးထံၣ်ဘၣ် မ့ၢ်ပပၢ်ကိးနၤန့ၣ် လူလီၤဖဲန့ၣ် မ့ၢ်ပၢ်ချ့နီၤ ထံဆါဖိမုၣ် Over there? Where? ဟဲကၠီၤအါထီၣ်မိၢ်ဒဲး ဟဲကၠီၤအါထီၣ်မ့ၢ်ပပၢ်ချံ ထုးထီၣ်ခဲလၢာ် ချံထီၣ်မိၢ်ဒဲး ချံထီၣ်ဝဲလဲၣ် ဟဲကၠီၤမိၢ်ဒဲး မ့ၢ်ပပၢ်ချံ ညါပပၢ်ချံဒၣ် Good daddy, good daddy ဒီး good တဘျီဘျီ bad ဘျီဘျီ ကဲအံၤလီၤတၢ်အိၣ်မူ ဒီးမ့ၢ်သးမၤတၢ်ဒီးမၤ မၤခီခီတူခီခီခွဲးခီခီ ကလဲၣ်ပာ်လီၤပာ်စၢၤဝဲ တၢ်ခွဲးဒီးခွဲးတဘၢဘၢန့ၣ် မၤတၢ်ဃးဒီးမၤဃဲးဃဲး နတၢ်ဒုးလၢအသးထီၣ်န့ၣ်န့ၣ် ခွဲးထီၣ်မးခွဲးထီၣ် ခွဲးထီၣ်မးခွဲးထီၣ် အသူတအိၣ်သးတအိၣ် ချံးထီၣ်နတၢ်န့ၣ် ဃဲးဃဲးအံၤဒီပူၣ်ညါ လိၣ်လိၣ်ကဝံၤဒံး မ့ၢ်လဲၤဘါကၠိနဖိယွၤဒံးမးဃဲး မ့ၢ်ဃဲး ဒီပူၣ်ဒီပာ်တဲဖျၢၣ် ဟဲ ဘၣ်ဝဲ ဖျၢၣ်ခီၣ်ဖုၣ်ဒီး ဖျၢၣ်ခီၣ်ဖုၣ်ပာ်လီၤဆီနၤ ဖိမုၣ်ဧၢ အိၣ်ဒဲး ဟဲကၠီၤအါထီၣ်မိၢ်ဒဲး ဟဲတၢၤလီၤန့ၢ်ပပၢ်ချံဒီး ပပၢ်ခုရၣ် ဖိမုၣ် you have more, bring your recital to မ့ၢ်ပပၢ်ချံဒီး န့ၣ် ပာ်ဖုၣ်လံ တၢ်ဒုးလၢပှၤချ့ဝံၤလံ သုထံၣ်ဒၣ်အံၤ ပှၤချ့ဝံၤဘျီလံ ချံဝံၤနာ်က့အဆ့လီၤ ဟဲကၠီၤနၤနဘၣ်ချံဒီးချံဝံၤကလီၤ ကွၢ်ကွၢ် တၢ်ချံပှၤတၢ်ချံဝံၤက့ အိၣ်က့န့ၣ် တၢ်အဃိလီၤဝဲ ဒီးချံ ကယီကယီန့ၣ် ဝံတၢ်တၢ်လဲၣ် တၢ်ဘ့ၣ်န့ၣ် အမိၢ် recital မ့ၢ်အဖိ recital လီၤ ချံတၢ်ဘ့ၣ်န့ၣ် အန့ၣ်မးန့ၣ် တဲမ့ၢ် လီၢ်ကီဖိအါယၤ ဖိအိၣ်တဂၤဒီးမး နကအုဘၢဘၢန့ၣ် Maybe no more hair later. လၢ်လၢ်အိၣ်ဒီး တၢ်မၤမၢအီၣ်တဘၢဘၢဒ် Hello ဒ့မုၣ်ယွၤဟံးသးမိၢ် မၢအီၣ်ဒီးဖးလံာ်ခိၣ်ဒီးလံ မဟါနံၤမၤပျီတၢ် နံၤညါမၤပျီဒီး အိၣ်ချံဆၢတၢ်ကူတၢ်ကၤ အချံန့ၣ်မၤဆ့ကၤခးဖျီကံခးကၢ်နၤ ဟဲဖျၢၣ်အံၤဖျီၣ်တမုာ်လၢၤဘၣ် တဂ့ၤဆူဘၣ်န့ၣ် Happy Sunday everyone. မၢအီၣ်ကဒီးဖးလံာ်ခိၣ်ဒီးလံ ယဝၤတဂၤယၤအသးဂ့ၤနၤ သးဂ့ၤ သးမၤဘံယၤဒၢး လၢဟံးနၤဘံယၤဒၢး နလိၤဆါယလီၤ နတမၤတၢ်နီတမံၤန့ၣ် အိၣ်လၢဒၢးဒီး ဒီးနတၢ်တပူၤအံၤ နချံတဝံၤလၢနီတဘျီဘၣ် ဖုနုာ်လီၤဃဲးဃဲးအီၤဒီး ဖိမုၣ် တအိၣ်လၢအမိၢ်တဲဟဲကၠီၤအါထီၣ် နမၤနၢၤပသ့ကိးနဝၤဘျီ အခိၣ်ဆူၣ်လီၤထဲးလၢ ဟဲဖိဒိၣ်မုၣ်ဟါမညါ ဟဲကၠီၤ လူလီၤမၢချံထီၣ် ဖဲန့ၣ် ပအဖိမုၣ်န့ၣ်ဟဲကၠီၤလ့လိၤထံ နမၤတကဲကၠီၤလီၤ နဆိကမိၣ်ကွၢ် family အိၣ်သၢဂၤလဲၣ် သၢဂၤမးတအိၣ်ဘၣ် အိၣ်ခံဂၤတကူးလါလဲၣ်ခဲအံၤ နဘၣ်အဲၣ်လိာ်သးကွံလိာ်သးဒီး သၢဂၤတကူးလါဒီး အန့ၣ်တၢ်ဘၢဘၢန့ၣ်မလီၤမၤကၢ်လီၤ ပဘီဖိအိၣ်ညါလွံၢ်ဂၤယဲၢ်ဂၤ နွံဂၤဃိးဂၤ ပှၤတအ့န့ၢ်တၢ်ဒီး အလါ, နညါအီၣ်ဘံယၤဘၣ်, သီလဲၤထၣ်ဝိမဲာ်လၢကံၤ, လၢကံၤဝဲ, နညါမုၢ်အိၣ်ဘှံးနီၤ နမၤန့ၣ်နတအီၣ်ဘၣ်ဘၣ်, မ့မ့ၢ်လၢဟးလီၤခီဘၣ် ကခီဃီၤလၢမုၢ်ဟးထီၣ်ဘၣ်နအီၣ်န့ၣ်, ဂီၤခီယခဲကနဘၣ်လဲၤဘါယွၤနအီၣ်တ န့ၣ်ဘၣ်. နမ့ၢ်အိၣ်လၢယိၤကီၢ်န့ၣ် ခဲအံၤလၢမနၤအိၣ်ဘှံးနံၤမနၤဃီလဲၣ် မဟါန့ၣ်အိၣ်ဘှံးနံၤ, တၢ်တဘၣ်ဃးလၢ ဘါယွၤတဘၣ်ဃးနီတမံၤတၢ်, နခါဆူၣ်ထီၣ်န့ၣ် ကွၢ်တဂ့ၤလၢၤဘၣ်လူၤဝဲ, ယမ့ၢ်လူၤဘၣ်ပှၤပိာ်မုၣ်ကဲးမး, အဃိန့ၣ်ပာ်ထီၣ်ပှၤကွဲးတဂ့ၤနီၤ အဃိညါ, မ့မ့ၢ်မဲာ်စ့ကိးမုၣ် ကလီၤမုၢ်ကွၢ်ဆူၣ်မး, ယမ့ၢ်လူၤကသးခါဆူၣ်လၢကသးဟ့ၣ်ကဒီးမးကဲးဝဲမး, ဒီး မဲာ်စ့ကိးမုၣ်ကွၢ်ဂ့ၤတဂ့ၤန့ၣ် ယစံးဝဲလၢအဂ့ၤဂူာ်ဘၣ်ယၤ, ဂ့ၤဂူာ်ဘၣ်ယၤနမုာ်ဘၣ်န့ၣ်, ခိၣ်ဆူၣ်ခါဆူၣ်လၢန့ၣ်, ဂ့ၤဂူာ်ဘၣ်ယၤ, ဆီဃဲဆီဃဲဘၣ်ယပျီၣ်ဘၣ်, လၢအံၤ, ဒ်သိးနဂံၢ်ဆူၣ်ထီၣ်နကွၢ်လၢအံၤ, လၢအံၤ, တထီၣ်လၢယၤ, လီၢ်လံၤလၢ, တန့ၢ်လၢၤဘၣ်နီၤ, ကွၢ်လၢအံၤ, ယဖိမုၣ်အလဲၤဟံးထီၣ်တၢ်ဂီၤဘံဖဲလဲၣ်, အလဲၤယူၤထီၣ်ဖဲလဲၣ် လၢညါယဖျီသးခါမးအံၤ, ဖျီသးခါတမံၤတစကံနံၤနီၤ, ဘြ့မိၢ် ဘြ့မိၢ်, ယ့ၣ်, အဝဲမၤဒီးစုဖျီဒီးခီဖျီဒီဒူၣ်ယၤနကွၢ်န့ၣ်, ဖိမုၣ်, ဖိမုၣ်ဟဲလၢကဲမူဒဲး, မၤဆဲးအဲၣ်ပပၢ်ယဲၢ် နၤနၤနၤဘူဘူ, မၤမူထါ ယတမၤလၢၤ ယမူဒါတခါလီၤ ယကဂဲၤတဲဘၣ်, ဒီပုၢ်ယဲၢ်, ပှၤန့ၢ်ဝဲဒၣ် ဖိမုၣ်န့ၢ်ဝဲဒၣ်, They just like your air playground, air playground ယဲၢ်လဲၣ်, air play. Papa, this one will be easy. နတပှၢ်လဲၣ်, ဖံးကီက့ၤတဲဒၣ်ခါ, air playground လၢတဖီလာ်ခါန့ၣ်, တၢ်ဘ့ၣ်နဖျီၣ်ခံ, air playground လၢတၢ်ဖီလာ်ခါန့ၣ်ဒီး လီၤကီဝဲဒၣ်လၢ ကဘၣ်ဘျ့ဘျ့ဃီလီၤ မ့ၢ်တဘျ့ဘၣ်တန့ၢ်ဘၣ်, မ့ၢ်အကစၢ်ဂၤဒီးပာ်ခိၣ်ဆူၣ်ခါပိာ်ဆူၣ်ကျံၤကျိၤတၢ်တမုာ်နီၤက့, မ့ၢ် air playground ဒီးလီၤကီဝဲဒၣ်လၢအဘျ့က့ၤလီၤ, မ့ၢ်တဘျ့တန့ၢ်ဘၣ် ကၠီၣ်လီၤဝဲလၢအလိၤတမုာ်ဘၣ်, ဖိမုၣ်လဲၤဟံးန့ၢ်မိၢ်တၢ်ကံးညာ်ဘ့ၣ်မီၤအံၤနၤဒ်ခံအ့ၣ်လီၤ လၢ အဖိမုၣ်ဟဲကၠီၤ, no drink today, တနံၤညါအံၤဒုးအီၣ်ဘၣ် မုၢ်ဆါခီခဲကအါဘၣ်လဲၤဘါယွၤ, မ့ၢ်ဟဲက့ၤမးမၢအအီၣ်, မ့ၢ်မးနလဲၤဘါယွၤနလၢဘံယၤမၤပ့ၣ်ဝဲလၢ လၢယပျးသုတၢ်ဂီၤ, once upon a time မး, လၢညါခါန့ၣ်ယါ, you are my angel, you are my Korea girl, you are my beautiful, ခဲခဲလီၤ နနဲၣ်အီၤမးတကွၢ်ဝဲလၢၤဘၣ် တမၤလၢၤဘၣ် ကွၢ်မၤလၢၤဘၣ်, ဟဲလဲၣ် အံၤ air playground on his head တနၤ ခိၣ်သၣ်ဃံဆူၣ်အလဲၤတၢ်လၢတၢ်လၢညါ, လၢညါဘၣ်ယၤခိၣ်သၣ်ဃံဆူၣ်တလဲၤယဲၢ်ခဲလီၤ တၢ်လဲၤထီၣ်လဲၤထီၣ်အံၤဒီးမ့ၢ်တဘၣ် different way, ဒီးနတၢ်တပူၤဒုးကလိလိကဝံၤယၤ, ယကျဲအီၣ် coffee ဘၣ်လဲၤကျဲအီၣ် coffee, န့ၣ်ပျးသုတၢ်ဂီၤအံၤ, တၢ်ခါအံၤယအိၣ်လွံၢ်တီၤမး သုကွၢ်ယဂီၤ, သုသ့ၣ်ညါ, သုသ့ၣ်ညါယ classmate လဲၣ်, နီၢ် Teresa အဝဲလဲၤအိၣ်လၢ Australia တၢ်ဂၤယၤ ခိၣ်ကရၢၢ်ဂၤကဲယၤ လၢယအိၣ်လွံၢ်တီၤခါမးအံၤ, လွံၢ်တီၤခါ, နီၢ်နါဆံးနီၤ pastor ဟ့ၣ်တၢ်မူသီ ဝံၤဒီးအိၣ်တဘျုးဂၤဒီးတၢ်လီၢ်ခံန့ၣ်, Look good, thank you. သ့ၣ်နီၣ်ထီၣ်က့ၤလီၤ ကွၢ်လီၤတၢ်ဂီၤ ပသ့ၣ်နီၣ်လၢဖိသၣ်ခါလၢ teenager ခါဒီး, ဖဲအိၣ်လွံၢ်တီၤနီၤ ဖိသၣ်ဖိ, ဒိၣ်န့ၢ်ဖိမုၣ်တစဲးဖိ နအိၣ်ယိၤကၠိဧါ, ယၤန့ၣ်, ယအိၣ်ယိၤကၠိဘၣ် ယလဲၤထီၣ်ကၠိလၢမဲၢ်ခါခံမး, ယလဲၤထီၣ်ကၠိလၢမဲၢ်ခါခံဖဲခါ, အိၣ်ယိၤကၠိဘျီဘျီ အိၣ်ပှၤကညီကၠိဘျီဘျီ ယအိၣ်ကၠိတကတၢၢ်နီတဖျၢၣ်, အိၣ်ကၠိလၢဘျီဘျီလၢန့ၣ်ဘျီဘျီ, You have more? No more? Huh? You have no more? No more. နတဲနသးမၤဘံယၤဒၣ်, လဲၤဟံးနၤ, နမ့ၢ်လဲၤဟံးနၤဒီးလဲၤလဲၤလီၤ, နအီၣ်မ့ၢ်ဘျီဒီးနအီၣ်လီၤတဘျုးလီၤ နလဲၤဘါယွၤပှၤဆိကမိၣ်လီၤနအီၣ်တဘျုးလီၤမး, မၤဒၢး, မၤဂ့ၤထီၣ်ယၤ, ဟါ, နတၢ်အံၤ နချံချံချံဆ့ကၤနီၤ နသံလိၤလီၤလၢဆ့ကၤပူၣ်ကျါလီၤ ဘၣ်ယၤနဟူးတန့ၢ်ဒီး လၢမဲၢ်ခါခံစလါန့ၣ်ယါ လၢမဲၢ်ခါခံစလါနီၤ မ့ၢ်သးယအိၣ်လၢမဲၢ်ခါခံတတီၤမး ယတအိၣ်လၢစလါတတီၤဘၣ်. နီၣ်ဂ့ၤ ယဖိဒိၣ်ခွါလီၤအဲၣ်ဂ့ၤမး နီၣ်ဂ့ၤ ယဖိဒိၣ်ခွါ နဖိဒိၣ်ခွါလီၤအဲၣ် နကွၢ်ခိၣ်သၣ်ဂံၢ်ဖျၢၣ်တလီၤဆီယူၤထီခိၣ်ဒီး လီၤအဲၣ်ဘၣ်နဖဲလဲၣ်ကွဲး ချံးတၢ်တပူၤတမီၢ်လၢၤဘၣ် လၢယမံတဂၢၤထၢၣ်ဒံးဘၣ်န့ၣ်တဝံၤဒီး ချံးချံးမံနီၤ ချံးချံးမံနီၤ. If you don't help it, I'm sure it will take the whole day. အိၣ်ဒီး သ့ၣ်ညါလၢၤ ဖိဟးပဲလီၤန့ၢ်ပၠးတလံ နကဲချံးဝဲန့ၣ်တဘျုးပူၤလံယဲ အဘၣ်ချံးဝဲ တၢ် The other frame, the small frame. Small frame ဝဲ So we have two. Small frame အိၣ်ဖဲန့ၣ်န့ၣ်လဲၤ ယကမၤနၢ်က့ၤ လဲၤဃီဆိ မ့ၢ်တအီၣ်ဘၣ် တၢ်တအီၣ်ဘၣ်ယၤဘၣ်န့ၣ် ချံးဆ့ကၤတဝံၤဘၣ်ဟဲက့ၤန့ၣ် Good daddy, good daddy အသ့ၣ်ညါလၢၤဘၣ် မၤဝဲကဲ တၢ်ပျံၤမး နာ်က့ ပျံၤမးနာ်က့ The bottom one, honey. ပျံၤမးနာ်က့ အဝဲအမၤ treat အီၤလၢအဂ့ၤလီၤအဃိန့ၣ် မၤ treat အီၤလၢတၢ်အဲၣ်တၢ်ကွံလီၤ. အမၤမၢချံးဆ့ကၤတဘျီဒီး ဘံယၤတဒၢ ဘံယၤဒၢ အမၤမုာ် မ့ၢ်လၢမၢတီၢ်မၢတီၢ်တမ့ၢ်က့ဘၣ်. Now you help me. မ့ၢ်မၢတီၢ်ဒ်မၢတန့ၢ်က့ဘၣ် ဘၣ်မ့ၢ်လၢနဘၣ်မၤလၢအနူးနံၤမး အီၣ်လီၤဃဲးဃဲး နဂံၢ်ထီၣ်ယမ့ၢ်နချံးတဝံၤလၢၤနီတဘၣ် တၢ်တပူၤအံၤ တအီၣ်ဘၣ်ဘၣ်လီၤတနီၤန့ၣ် ဘျီဒုး ချံးဆ့ကၤစုတနီၤခီၣ်တနီၤဘျီဒုး ပျၢ်လီၤန့ၢ်အီၤတကပီၤ တၢ်တပူၤအံၤဒီး မ့ၢ်တၢ်တပူၤအံၤတဝံၤလၢၤဘၣ်. အဝဲဒၣ် ဆၣ်တူၢ်လံၤတဲနၤ good job Bobby တဝဲ. Thank you. Yeah, his name is Bobby. Help me. ဆဲန့ၢ်သးတဆဲတဝဲဒၣ်တူၢ်လံၤ လၢန့ၣ် ဘီတချီဝဲလံ ဘီတချီလၢအဘိမၤသး အစုဒ့ကချ့ထီၣ်ကဲ အကဲသွံၣ်ကိၢ်ထီၣ်မးနီၤ သွံၣ်ကိၢ်တၢ်လီၤ အစုဒ့န့ၣ်ကချ့ဒိၣ်ထီၣ်ကဲဝဲ. I will get more if you help me. More stuff of this. If you help me. This. နသးမၤဒ်လဲၣ် What you wanna do? I'm holding the phone here. ယမၤတၢ်လၢနထံၣ်ဘၣ်. တၢ်ကိၢ်တၢ်ကဲၤ. I won't give you any more. Try it by yourself. You have to learn. Teacher said learning things. I try my best, but you keep on. မ့ၢ်ပၢ်မၤတၢ်န့ၣ် မ့ၢ်ကၢနီၤလၢယီၢ်ဒ့န့ၣ် အံၤန့ၣ်သံဃီလီၤ တဂၤဒၣ်ဘၣ် လီၤဂာ်မိၢ်န့ၣ်. Big elephant. မ့ၢ်မၢတၢ်တဒူသံ အံၤန့ၣ်သံလီၤဂာ်လၢမိၢ်န့ၣ် ဒီးတဖျၢၣ်အံၤဒီးပၢ်တဂၤဒီးအဖိနၢၤအီၣ်အမါနၢၤအီၣ်လီၤဝံၤဖဲန့ၣ် မၤမ့ၢ်မူနီၤ အတဘၣ်နၤဘၣ်ဆံးနထံၣ်ဧါ. နဆိကမိၣ်ဒ်လဲၣ် နမၤအဲၣ်နၤတဘၢဘၢ နမၤဒိးအီၣ်နဘံယၤတဒၢတဒၢနထံၣ်ဘၣ်. Yeah, I promise Papa. I promise Papa. တဲဝဲဒၣ် ယဖိဒိၣ်ခွါ ယကွၢ်လီၤဂာ်လၢတရူး စးလဲးခွါအိၣ်တဂၤ ဖဲလဲၣ်တဂၤလဲၣ်နတၢ်န့ၣ် စးလဲးခွါလၢအၢတဘၢဘၢ ပှၤခွံဖဲန့ၣ် ပှၤကွၢ်နီတဂၤဘျီလဲၣ် လဲၤမၤလၢနမ့ၢ်လဲၤမၤစးလဲးခွါလၢဝံၤလံအသးန့ၣ်ဒုး အဝဲဒၣ် နကွၢ်ခိၣ်သၣ်ကလ့တၢ်ဂၤလၢဖူတ့အီၤ အညၣ်မ့ၢ်ဝါထီၣ်ကဲးဒ်ဖူတ့တဂၤဃီ အမ့ၢ်လူၤခိၣ်ဆူၣ်ခါဆူၣ်လီၤ. Are you cold, baby? Are you baby? My new brand new Gucci shoes. Right there. Can you see down there? Put your phone down. န့ၣ်နကဲ baby မးမးလီၤ မၤကလဲၣ်. Let me get more. Give me the bag. တၢ်ဘ့ၣ်န့ၣ် အမိၢ်ရဲၣ်စတိၢ်မး ဖိရဲၣ်စတိၢ်လီၤ ဒိၣ်တၢ်လီၤ. သရၣ်မုၣ် ယထံၣ်နဖိအိၣ်တဂၤဒံးလီၤဧါ. ယဖိတဂၤလဲၣ်. ယဖိဒ်ယဆိကမိၣ်အကအိၣ်လီၤတဂၤလီၤ အတအိၣ်လၢအသီတဂၤလၢၤဘၣ် အအါထီၣ်လၢၤဘၣ်. အတဂၤအံၤမးန့ၣ် အပၢ်မၤဝဲတပ့ၢ်လီၤနကွၢ်. သီတဂၤသီတဂၤဒ် အဝဲတညီလၢၤဘၣ်. Bring more. If you want to bring more, bring more beer. I can do faster for you guys. Okay? More beer, I cannot do it. You know? ထံၣ်ဧါ သုမၤသး သုကွၢ်မၤသး, သုကွၢ်မၤသးကလီၤ အီလီၤဝဲခံကုာ်သၢကုာ်လီၤ. အကလုၢ်န့ၣ်က့ၤ အကလုၢ်န့ၣ်က့ၤသီၣ်သွါထီၣ်လံဘျီ အစုဒ့န့ၣ်က့ၤချ့ထီၣ်လံထံၣ်ယၤန့ၣ် ပှၢ်မ့ၢ်မုၢ်ကိးကဒါ ယကွၢ်ဝူယဝူခီန့ၣ်လံ. No more. အဝဲ နပၢ်တဝဲဒၣ်မၤဘံယၤသီဒၢး တၢ်ကချ့ထီၣ်ဝဲစဲးဝဲ. But only when he's done. Only when he's done. ကူၣ်ဘၣ်ကလီၤ. No. ကွၢ်မ့ၢ်တဘၣ်ဟ့ၣ်လီၤဖိဒါ ဘၣ်ဟ့ၣ်လီၤ Jennifer န့ၣ်. ယလံၤမုၢ်ဒိၣ်တၢ်ဂ့ၤဒ်သိးအမိၢ်လီၤအဲၣ်ဟ့ဟ့, လီၤအဲၣ်လၢဂၤအမိၢ် ဖိမုၣ်ကီၢ်လၢဘျး. We're not a copy machine. Are you using it? No, no, no. ဖိမုၣ်လီၤအဲၣ် ဖိမုၣ်ဂၤယဲ, လီၤဂာ်မိၢ်ကၠီအမဲဒီး လီၤဂာ်မိၢ်ကွၢ် အံၤတဝဲဒံး, လီၤဂာ်ကၠီအမဲဒီး လီၤဂာ်မိၢ်ဟဲထီၣ်တပှဲၤတလဲၤ ဟဲထီၣ်တကူးလၢဖးဖီဝဲ အံၤ, အံၤ, အဆိကမိၣ်လၢမဲပိာ် မဲတပိာ်ဝဲ မဲဟဲ, မဲအိၣ်ဒၣ်ကဲအံၤလီၤ, ဟဲမဲဟဲထီၣ်တကူးလၢဖးဖီ ပှၤဆိကမိၣ်ကလၢကဘၣ်ဟ့ၣ်လီၤပှၤညီန့ၣ်ဘၣ်တဲ, မ့ၢ်လၢဟ့ၣ် donation မ့ၢ်လၢကါက့ၤမ့ၢ်န့ၣ်, တၢ်ဒိၣ်ထၢလီၤနမၤ Donation. Donation. ပှၤမဟါနကါတဘၣ်ဒိၣ်မး လၢမ့ၢ်တဘၣ်ဟ့ၣ်လီၤဖိဒါပူၤန့ၣ်, ဖိဒါပူၤ, ဒီဒူၣ်ဒီထၢလီၤနပၢ်မၤ, ဒီဒူၣ်ဒီထၢနပၢ်မၤတပ့ၢ်လၢၤဘၣ် ဖိမုၣ်တၢလီၤကၢ်. Guys, guess who my mom is? ဖိမုၣ် ပှၤဃုဘီမ့ၢ်လၢနကါတဘၣ်န့ၣ်, ပှၤညါသ့ၣ်ညါလဲၣ် မ့ၢ်တဲနမိၢ်, နမိၢ်န့ၣ်ဝဲ สวัสดีครับ สวัสดีจ้า ဖိမုၣ်ဒီးမၤ สวัสดี ထံၣ်မ့ၢ်ဒီးဝဲမၤ สวัสดี မၤမုၣ်ဒီး, မၤမုၣ်ဒီးထံၣ်ဘၣ်, สวัสดีค่ะ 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 ဖိမုၣ်ဘၣ်ယိၣ်တဲနမ့ၢ်အိၣ်တီၢ်ယဲလီၤ နမ့ၢ်မ့ၢ်ဒဲးထီၣ်နီတဘျီလၢၤဘၣ်, สวัสดี Good morning brother တဲဝဲဒၣ် good morning မ့ၢ်က့ဘၣ်, ဖိဒ့ good morning တဲဝဲ, ဝဲ It's not the morning, it's the evening. နၣ်ရံၣ်လံ အ့ၣ်ဒီး 11 နၣ်ရံၣ်လံဒီး. I'm not wearing this in church, okay? It's okay. I'm gonna change my. ပှၤမ့ၢ်ဝံထီၣ်ဝဲဒုး ဖှံဂ့ၤမး ဘီးထီၣ်ကိာ်ဘိ နထီဂ့ၤမး တလီၤဆီဒီး ကလးအူလဲၤထီၣ်ကိာ်ဘိဘၣ်. စားပြီးပြီလား မစားရသေးဘူး အခုပဲ အိပ်ရာထနေတယ် coffee သောက်မယ် ယတ့အီၣ် coffee ဒီး သးပ့ၤနီၣ်ကျဲလီၤ. ဖိမုၣ်နီၤ ပၢ်ပၢ်ချံးဘှံးလံလဲၣ် မၤတမၤယဲန့ၣ် တၢ်တဝံၤလၢၤဘၣ်ပူၣ်အံၤ, အိၣ်ဒၣ်ဝဲယကပာ်ဘၣ်ဟဲကချံးဘှဲ အိၣ်လီၤချံးတၢ်တခါလီၤ ပာ်န့ၣ် ယဘၣ်ပာ်, ပာ်ဝဲတဘၣ်ဘၣ်. Hello ယကျဲအီၣ် coffee. Hello မင်္ဂလာပါ ယဲယအီၣ်ကါဖဲစိးလီၤမး, ယအီၣ်ဝဲဒၣ် three, ယတအီၣ်ဝဲဒၣ် three in one coffee ဘၣ်, ယအီၣ်ကါဖဲစိး ဆၣ်ကျဲအီၣ်ကျဲအီၣ်လီၤ. ကါဖဲစိးန့ၣ် ပှၤတ့ဝဲဒၣ်အပၢ်ဒီးကၠီမနုၤဂၤအါမး ပၢ်ဒီးနၢသ့ၣ်မတၤသ့ၣ် ခရံဟးတကျါန့ၣ် အါတလၢဘျီအီၣ် တဂ့ၤအါအါဘၣ်. ကါဖဲစိးဝဲလၢတဲဒၣ်ကမၣ်ကါဖဲမနုၤလဲၣ်, three in one ကျါန့ၣ်မး ကါဖဲလၢပှၤတ့ပာ်ရၢန့ၣ်အီၣ် တမံၤက့ၤ. How about last night? Last night? Last night no 5G လီၤပှၤ. Last night ဟဲလိၣ်ဟဲကးလိာ်သး အဝဲဒၣ် သ့ၣ်ညါလၢၤဘၣ်. တဂၤဂၤလၢမၤတၢ်လိၤဆါယီၢ်ဆါလီၤမး, ဝဲတနၢ်တအိၣ်လၢထူၣ်ဆိၣ်ပျၢ်ဆိၣ်လီၤ ထူၣ်တဟူးပျၢ်တဟူးဒီး ယ coffee ခွါချံချံလီၤလၢဒီး သဒီမပြောတော့ဘူးလား သဒီပြောတယ်နော် သဒီနေ့တိုင်းပဲပြောတယ် ဒါပေမဲ့ ဟိုး ဘယ်မှာလဲ ညနေ 5 6 7 နာရီ အဲ့ဒီအချိန် တစ်ခုခုပေါ့နော် အခုက နံနက်ခင်း 11 နာရီ မုၢ်ဘှံး တနင်္ဂနွေနေ့ ဒီနေ့ ဘုရားကျောင်းသွားရမယ် ကညီမုၣ် ကညီမုၣ် နော်နော် Better your apartment didn't burn. Didn't burn ဝဲလဲၣ် တၢ်အကဲဝဲဒၣ် firefighter သ့ၣ် မတၤသ့ၣ်ဟဲတုၤချုးဆၢချုးကတီၢ်လီၤမး, မ့ၢ်ဟဲဘၣ်ဒၣ် မ့ၢ်တၢ်ဂ့ၤဝဲလဲၣ်, ခါတမ့ၢ်ဘၢလီၤဒုး nothing left လီၤ. တၢ်လၢမ့ၣ်အူန့ၣ်အီၣ်တၢ်န့ၣ် တၢ်တအိၣ်တီၢ်နီတမံၤလၢၤဘၣ်. ကယလိၤပျီ ဒီးတဲမ့ၢ်လၢပှၤကညီန့ၣ်, ပှၤမ့ၢ်ဟဲစးဝဲလၢပယီၤဒီး ဘၣ်တဲဆၢလၢပယီၤ, ဟဲစးလၢကီၢ်လီၤဝါ တဲဆၢလၢကီၢ်လီၤဝါ, တဲတဘၣ်ဘၣ်မ့ၢ် တဲဘၣ်ကဲ. My new Gucci shoe clothes. You want a coffee? တကိၢ်ဘၣ်. It's not hot. ကွၢ်ကဒီးကးတိဒီးလံမ့ၢ်က့ အီၣ်ယၤ အီၣ် coffee. Which one? ဒီးမၤပျီလဲၤလူတပျီလၢနီတဘျီ တဝံၤလၢနီတဘျီ မဟါတနံၤဒီနံၤ. Hello, lucky guy. အဆ့ကၤသီတခါန့ၣ် ဆ့ကၤလီၢ်လံၤလၢမ့ၢ်တၢၢ်လီၤစှၤနီၤ. အိၣ်တဂၤဒီး ဒီဒူၣ်ဒီထၢန့ၣ် ကွၢ်ကွၢ်အံၤမၤပျၢ်. အိၣ်ဒီးမ့ၢ်တဘၣ်ဘၣ်န့ၣ်တၢၢ်ဝံၤအီၤ. ဘၣ်ဘၣ်, ကဲဖးဆါမၤဒီး, နီၢ်ဘံယၤကၠီလံဧါ, မၤနၢ်သီဒၢဧါ, ဘၣ်လံဧါ. လဲၤမၤတၢ်တက့ၢ်န့ၣ်က့ၤ, ကအီၣ်ဘံယၤဘၣ်လၢဆါတၢ်တခါဒၢက့ၤ. ဒီးအဝဲန့ၣ် နပာ်ဖျါထီၣ်ဝဲဒၣ် နတၢ်အဲၣ်တၢ်ကွံ လၢနဟံၣ်ဖိဃီဖိအပူၤလီၤမး, ဘၣ်တၢ်နီတမံၤမး တလိၣ်သးဆံးဘၣ်နီၤ. မၤတၢ်ဘျီဒီး မ့ၢ်ထံၣ်တၢ်တခါဒၢလၢကျဲမုၢ်ချၢကပာ်ထၢတၢ်ပၢ နကွၢ်လၢကါပူၤ, ဟဲက့ၤလီၤဆါအီၤ ဆါန့ၣ်, လီၤတမူတကိးသးမ့ၢ်ဂ့ၤတပှ့ၤဒီးပှၤ, တဘျီတခီၣ် တဘျီတခီၣ်, ဘျီဒီး လဲၤမၤတၢ်အံၤ တၢ်မၤခိၣ်ဟ့လီၤဘၣ်ယၤဘံယၤအတကိး, တလါန့ၣ် ဖးတဆံဆံဘျဲၣ်, ဆါန့ၣ်ဂီၢ်တဘၣ်တဘၣ်, မၤတၢ် ခိၣ်သးခံလ့ကၠီဒီး ဆိကမိၣ်ဆိကမိၣ်ဆိကမိၣ်တၢ် မံတမၤတန့ၢ်ဘၣ်. မံတန့ၢ်ဘၣ် ကသါသီၣ်တဘၢကျီၢ်, ပှၤလီမံအီၤသးလီၤမး, မံတၢ်ဃီ ပှၤလီမံသးဒီး ပှၤကသါသီၣ်တဃီ. တၢ်မၤတၢ်ဟဲနုာ်လီၤတၢ်ဒီဒူၣ်ကဲး ဘၣ်လီၤတၢ်ဘူၣ်တၢ်လဲလီၤ ဆိကမိၣ်တၢ်ကသးဝဲဆါ, တလိၣ်သးဆံးဘၣ်နၢ်ဟူဧါ. နမၤဂ့ၤတၢ်လံလၢနဟံၣ်ဖိဃီဖိအဂီၢ်န့ၣ်, နလဲၤမၤတၢ်, နမၤဃုစ့ နဟဲက့ၤလၢဒၢး, နချံးထီၣ်စၢၤ နမၤတၢ်ကူတၢ်ကီ နဆူၣ်စၢၤ နမၤတၢ်, အန့ၣ် ပှၤညီမ့ၢ်တဲနၤကလဲၣ်ကလဲၣ် လိၣ်သးဆံးဘၣ်နၢ်ဟူဧါ. နကစၢ်ဂီၢ်လီၤ န family ဂီၢ်လီၤ မ့ၢ်ပှၤဂီၢ်နီတဂၤဘၣ်, okay. တူၢ်ဒီးလံ. တၢ်နချံးဆ့ကၤ နမၤဆ့က့ နတၢ်ဝံၤလၢနီတဘျီ, ချံးတူၢ် ချံးတူၢ်. ပှၤမ့ၢ်တူၢ်ဖိဒီး စုနၢချ့မး ကျ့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 . အဝဲဒၣ် ဆံတနၣ်ရံၣ်လံ. ဒီးနထၢအီၤသု နကွၢ်အီၤသု အမ့ၢ်ဆံးဖျဲးန့ၣ် နတၢၤဃီၤဖဲန့ၣ်လၢပကတၢ်ကပၤန့ၣ် ပကလဲၤတၢၤဝံၤသု. နမၤတၢ်လဲၣ်ဘၣ်ဒဲး. Yes. အနၢ်လိကဲ နမ့ၢ်တဲအီၣ်မးနၤ အီၣ်ဝဲက့လီၤ, နမ့ၢ်တဲအီၣ်တဂ့ၤဒီး တအီၣ်ဝဲက့ဘၣ်. အဃိန့ၣ် ဘၣ်ဘျီသးကညီၤက့ ဘၣ်ဒုးအီၣ်က့, နာ်က့နဘၣ်ဒုးအီၣ်လၢအကွဲးကွဲး နဒုးအီၣ်ခီလီၤလီၤတဖဲ, မ့ၢ်လၢတၢ်မၤမ့ၢ်အိၣ်န့ၣ် နဒုးအီၣ်အဝဲမၤခီခီအီၣ်ခီခီ အဝဲကဲဘျုးက့မးတၢ်န့ၣ်, အဃိန့ၣ် ဘၣ်ဒုးအီၣ်လၢအကွဲးကွဲး. ပမ့ၢ်တဒုးအီၣ်ဒီးအီၣ်ဝဲက့ဘၣ်. Delivery, delivery ဟဲလံန့ၣ်, အဝဲဒၣ် skip the dish ဟဲလံန့ၣ်. ညါဖိမုၣ်ဟဲ delivery န့ၢ်ဝဲအသီတဒၢလီၤန့ၣ်, ဟ့ဟ့, ဆီလီၤလံ, မ့ၢ်သးနံၤထီၣ်ကစံး, နမါန့ၣ်အသ့ၣ်ညါနဂ့ၢ်တနၤ, နမါန့ၣ်အသ့ၣ်ညါနဂ့ၢ် ဘၣ်သူနၤလၢအဝဲအကွဲးအကွဲး, သူနၤလၢအကွဲးအကွဲး. ဒ်သိးယဲယမၤတၢ်မး, ယမၤတၢ်ဘျီ ယတဲကလီၤဝါတဘၣ်ဘၣ်, ယကွဲးလံကွဲးလံတဘၣ်, ကလီၤဝါတနီၤကျါကုၢ်ဘျီ ယသူအီၤလၢမၤလံမၤလဲၢ်, ဒ်သိး order တၢ်ဖိတၢ်လံၤန့ၣ် ယသူအီၤကဲမးမး, နခီယတသးလီၤမး သူအီၤလၢတၢ်မၤပူၤသ့ၣ် သူအီၤလီၤလၢကွဲးလံကွဲးလဲၢ်ဒီး, ဆဲးဖိလိာ်ဘၣ် မ့ၢ်တၢ်ဖိတၢ်လံၤယဲန့ၣ် ယသူၣ်အီၤကလီၤဝါညါလီၤ. ခဲယသူၣ်အီၤကလီၤဝါ မူနီၢ်ယသူၣ်အီၤတဂၤလီၤမး. အဃိန့ၣ် ကလီၤဝါနဘၣ်သူၣ်အီၤလီၤ ယတၢ်မၤကူၣ်တဲ နတကျဲဘၣ်ကျိာ် နဘၣ်သူၣ်ကလီၤဝါညါလီၤ. ကလီၤဝါ နသူၣ်အီၤယဲန့ၣ် အါပာ်ဒိၣ်သးလီၤ. ဒိၣ်အီၤ Mexico လိၤ ဒိၣ်ဝၤလိၤကၢ်ရၢ နခီဒၣ်ပသူၣ်အီၤလၢတၢ်တအိၣ်လီၤ ပသူၣ်အီၤလၢပကွဲၤလံာ်တဘၣ်ဃိတသူၣ်အီၤလဲၣ်. ယကွဲၤလံာ်ဖးလံာ် ပမ့ၢ်ဘၣ်နၤမတၤသးလီၤကီလဲၣ်. လိၣ်ဘၣ်တဲ မၤဒီးအီၤ မၤဒီးအီၤ ပမ့ၢ်က့ၤမိၢ်ဒီး ယမ့ၢ်ဘၣ်ဂီၤ ယကငါဝဲညီလၢဟဲချံတၢ်ကူတၢ်ကၤတဂၤ ဖဲလဲၣ်ပာ်လဲၣ် ဆိကမိၣ်တဘၣ် ဒီးနမၤတကပီၤဒီး နတၢ်န့ၣ် နတိၢ်နီၣ်က့ၤတၢ်လီၢ်တၢ်ကျဲတဘၣ်လၢၤတမ့ၢ်ဝဲန့ၣ်. ဖိမုၣ် မၤတၢ်လဲၣ်. No. You want to fix the dish? No, I just want to ask you about this one. Which one you don't need? Just pick it up. Or you don't need, put it back or garbage. Okay? Please, honey. You don't know how to do? If you don't know, that's okay. တၢ်နတဲကလီတဘၣ် ပှၤနၢ်ပၢၢ်နတၢ်. I don't know English. န့ၣ် I don't know your English လၢန့ၣ် ဘၣ်ဘၣ်လီၤ မ့ၢ်ကဘၣ်ဘၣ်ဘၣ် နပရံသးထံၣ် နပရံသးစဲးနၤရၣ်ဒီး နဃိတၢ်တဃာ်ဒၢမး နဃိတၢ်တဃာ်ဒၢမး နပရံသးစဲးနၤရၣ်ဒီး ကွၢ်နၤအိၣ်ဘူး 20K ဒံးဒီး ဘၣ်ဘၣ်လီၤနီၤ. Bye bye, have a good Sunday, everybody. Thank you so much.